လီၤဂ့ၤ, ဂီၤလီၤဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သံၣ်အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ပှၤအၢပှၤသီမ့ၢ် online စံးကဒီးဝဲလၢ ခီဖျိလၢတၢ်တက့ၤကွၢ်ထံဆိကမိၣ် တၢ်လီၤတံၢ်လီၤဆဲးဘၣ်ဃး ဒီး 2020 တၢ်ဃုထၢအပူၤ တၢ်ဖးအယီၤအဘျၣ်တၢ်ဂ့ၢ်ဘၣ်အဃိ ပှၤမၤပျီၢ်မၤဂီၤမၤအၢမၤသီတၢ်တဖၣ် လၢထံကီၢ်ဒီတဘ့ၣ်အပူၤတဖၣ် မၤဟးဂီၤဒီးဒုးလီၤကွံာ် ထံကီၢ်ဆူတၢ်ဖှီၣ်တၢ်ယာ် တၢ်ပူၤယိၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါအခိၣ်တီထီတစဲးဖိ ဘၣ်ဆၣ်နာ်က့ဒီးပနၢ်ပၢၢ်သ့လီၤ. တၢ်ဂ့ၢ်ခိၣ်တီန့ၣ်ဒုး မ့ၢ် online အဲၣ်ဒိးစံးဝဲဒၣ်လၢ 2020 တၢ်ဃုထၢအခီပညီ အဲၣ်ဒိးစံးဝဲဒၣ်ဖဲ ဒေါ်အောင်ဆန်းစုကြည် အဝဲန့ၢ်ဘၣ်ဝဲဒၣ်တၢ်မၤနၢၤခံဝီတဝီဖဲန့ၣ်န့ၣ်လီၤ. တဲဝဲဒၣ်စးထီၣ်ဖဲန့ၣ်န့ၣ်ဝံၤအလီၢ်ခံန့ၣ် တဲဝဲဒၣ်လၢထံကီၢ်န့ၣ် ခီဖျိလၢပှၤအၢပှၤသီသ့ၣ်တဖၣ်န့ၢ်ပၢဘၣ်တၢ်အဆၢကတီၢ်ဖဲန့ၣ်ဃးအဃိန့ၣ်ဒီး ထံကီၢ်န့ၣ် လီၤဝဲဒၣ်ဆူတၢ်ဖှီၣ်တၢ်ယာ်အပူၤန့ၣ်လီၤ. တဲတၢ်တခါအံၤဘၣ်ဒီး အမူလၢ အဝဲဒၣ်အမဲာ်ဃံၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ လါအ့ဖြ့ၣ် 11 သီ 2026 ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်လၢတၢ်တကွၢ်ထံဆိကမိၣ်လီၤက့ၤသး လီၤတံၢ်လီၤဆဲးဘၣ်ဃးဒီး 2020 တၢ်ဃုထၢအပူၤ တၢ်ဖးယီၤဘျၣ်တၢ်မၤခူသူၣ်ခူလံာ်ဘၣ်အဖီခိၣ် လၢထံကီၢ်ဒီတဘ့ၣ်အပူၤ ပှၤမၤပျီၢ်မၤဂီၤတၢ်တဖၣ် အဲၣ်ဒိးစံးဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် ပှၤမၤပျီၢ်မၤဂီၤတၢ်တဖၣ်န့ၣ် ဟဲပၢၢ်ထီၣ်ဝဲ ဒီးဒ်သိးထံကီၢ်အံၤ ကဖှီၣ်လီၤယာ်လီၤအဂီၢ် အဝဲသ့ၣ်မၤဟးဂီၤထံကီၢ်အဂ့ၢ်န့ၣ် ပှၤအၢပှၤသီလၢအကစၢ်ဂုာ်ဆူၣ်ပျိးဆူၣ်တၢ်စိတၢ်ကမီၤ လၢအမ့ၢ် မင်းအောင်လှိုင် တဲကဒီးဝဲန့ၣ်လီၤ. ပှၤပဝဲအံၤန့ၣ် အတၢ်ကမၣ်အတၢ်လီၤတူာ်လီၤကာ်တထံၣ်လီၤဝဲဒၣ်ဘၣ်ရှ့လီၤ. ဟံးဆူၣ်တၢ်စိတၢ်ကမီၤ 5 နံၣ်ဘျဲၣ် ခါခါအံၤန့ၣ် ပာ်ထီၣ်အသးလၢကဲထီၣ်ဘၣ်ကီၢ်ခိၣ် တၢ်ကမူးတၢ်ကမၣ်တၢ်လီၤ ရၢလီၤစၢလၢအပူၤကွံာ်သ့ၣ်တဖၣ်န့ၣ် ထံၣ်ဝဲဒၣ်ဘၣ်. အဝဲပအၢပသီဝဲဒၣ်လၢ PDF လၢကလုာ်ဒူၣ်သ့ၣ်တဖၣ်ဃီ ဝံၤဘျီန့ၣ် တဲဝဲဒၣ် ဖဲမဟါတနံၤ အဝဲကတိၤလီၤတၢ်ဖဲ ပှၤအၢပှၤသီဘျီၣ်ဒိၣ်ဝံၤအလီၢ်ခံ အဝဲလဲၤဆူကီၢ်ခိၣ်အဟံၣ် ဒီးကတိၤလီၤကဒီးတၢ်ခံဘျီတဘျီအခါ အဝဲကတိၤကဒီးတၢ်ကတိၤဝဲအံၤန့ၣ်လီၤ. တဲဝံၤတဲက့ၤ တဲဝံၤတဲက့ၤဝဲဒၣ်ဘၣ်ဃးဒီး PDF သ့ၣ်တဖၣ် အတၢ်ဂုၤထီၣ်ပသီထီၣ် အဝဲတဲဝဲဒၣ်လၢပှၤသ့ၣ်တဖၣ်န့ၣ်မ့ၢ်ပှၤအၢပှၤသီ မ့ၢ်ပှၤမၤလီၤဝဲဒၣ်ထံကီၢ်ဆူတၢ်ဖှီၣ်တၢ်ယာ် တၢ်တလဲၤထီၣ်တၢ်တလဲၤထီဘၣ်အပူၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ ခီဖျိလၢ 2020 တၢ်ဃုထၢအဃိန့ၣ် တၢ်မၤလံၣ်မၤလီဝဲတၢ်ဖး တၢ်ဟုၣ်ခူသူၣ်တၢ်ဖးကဲထီၣ်အသးဝံၤအလီၢ်ခံ ကဲထီၣ်ဝဲပှၤအတၢ်ထံၣ်ကမၣ်နၢ်ပၢၢ်ကမၣ်လိာ်သးအဃိ ထံကီၢ်ဒီတဘ့ၣ်တဂၢၢ်တကျၢၤလၢၤဘၣ် ဒီးတၢ်ပာ်သူၣ်ပာ်သးတဘၣ်လီၢ်ဘၣ်စးလၢၤအဃိ ပှၤဖှီၣ်ထီၣ်တၢ်စုကဝဲၤတဖၣ်ဒ်သိးဒီးထံကီၢ်အံၤကလီၤကွံာ်ဆူ တၢ်ဖှီၣ်တၢ်ယာ်အယိာ်ပူၤအဂီၢ်န့ၣ် မၤဝဲလၢကျဲအကလုာ်ကလုာ်အဘိဘိအဂ့ၢ် ပှၤအၢပှၤသီ မင်းအောင်လှိုင် စံးဝဲဒၣ်န့ၣ်လီၤ. ဒီးဖဲလဲၣ်ဒၣ် အိၣ်န့ၣ်ဘၣ်ယၤနတဲမး နကပၢတၢ်လၢ တၢ်တီတၢ်လိၤ တၢ်ထဲသိးတုၤသိးလၢ democracy အကျဲဒီး နတၢ်လၢတၢ်တစးထီၣ်ဘၣ် နိးခံနီတဖျၢၣ်ဒံး နပရိ ဟ့ၣ်အၢဟ့ၣ်သီပှၤကညီတခီတပၤတနၤ လဲၤလဲၤဘၣ်မၤဘၣ်လၢၤဝဲသ့ဧါ. ကွဲးကဒီးဝဲဒၣ် တဲဝဲ 2020 ပှဲၤထီၣ်အနံၣ် တၢ်မၤဝဲပၣ်တံၣ်ဖှိၣ် democracy တၢ်ဃုထၢအပူၤ လၢတၢ်လံၣ်တၢ်လီဝဲတၢ်ဖးအဖီခိၣ် တၢ်ကက့ၤကွၢ်ထံဆိကမိၣ် ထၢၣ်သူၣ်ထၢၣ်သးလီၤတံၢ်လီၤဆဲး ဘၣ်ဒီးကဲထီၣ်က့ၤ လၢတၢ်ထံၣ်တၢ်ဆိကမိၣ်ကမၣ်အဃိ ထံလီၢ်ကီၢ်ပူၤ ထံချၢကီၢ်ချၢ တၢ်မၤတပျုာ်တပျီၤကဲထီၣ်အသးလၢထံကီၢ်ဒီတဘ့ၣ်အပူၤန့ၣ်လီၤ. ပှၤဝဲဒ်သိးလၢယတဲလီၤမူဒါ မဲာ်ဃံၣ်တီတီလီၤတဲတၢ်ကါအံၤ, ဝံၤဘျီန့ၣ်ဒီး ကွဲးဝဲဒၣ်လၢတၢ်ဂ့ၢ်ဒ်အံၤအဖီခိၣ် ကလုာ်ဒူၣ်ဖီၣ်တၢ်စုကဝဲၤ ကရူၢ်ကရၢတနီၤလၢအတၢ်ပာ်သူၣ်ပာ်သးတဘၣ်ဘျိးဘၣ်ဒါတဖၣ်တခီ ဟံးန့ၢ်တၢ်ခွဲးတၢ်ယာ် ဒါလီၤချီၣ် ကွၢ်ဒီးဝဲပှၤဂဲၤကလံၣ် မ့ၣ်အူကဲၤကပျီၤထီၣ်လံ အဝဲဝံဝါဆူၣ်ထီၣ်ဝဲ, ဒီးဒ်သိးထံကီၢ်အံၤ ကလီၤဆူတၢ်ဖှီၣ်တၢ်ယာ်အစုပူၤန့ၣ် ကူၣ်ထီၣ်မၤဟးဂီၤဝဲ လၢကျိၤကျဲအကလုာ်ကလုာ်လီၤန့ၣ် ပှၤအၢပှၤသီမ့ၢ်အီၤစံးဝဲန့ၣ်လီၤ. ပှၤအီၣ်ဒိတၢ်ခါယကနၣ် လၢယဘၣ်သးနံၤဟီ တဲဝဲဒၣ်လၢကလုာ်ဒူၣ်သ့ၣ်တဖၣ် အတၢ်ခိးကွၢ်ဒီးဝဲဒၣ် PDF သ့ၣ်တဖၣ်အဒွဲၣ်ကဲၤထီၣ်ထံကီၢ်တဘ့ၣ်အံၤ အတၢ်ကွၢ်တကးဒံးဘၣ် အတၢ်လဲၤဝံဝါကသူၣ်ပျးဝဲဒၣ်ဒီး တဲဝဲဒၣ် ဝံဝါမ့ၣ်အူဒ်သိးလၢမ့ၣ်အူဒီး တၢ်ကဲၤဒိၣ်ထီၣ်တဲဝဲ, တၢ်ဝဲပှၤမူၤမ့ၢ်ဃံၣ်တဲတၢ်တတီလီၤ. ဝံၤဘျီန့ၣ် ကွဲးဝဲဒၣ်ပှၤအၢပှၤသီမ့ၢ်အီၤလဲၤစံးကဒီးဝဲလၢ ကတီၢ်ခဲအံၤ ဒ်ပှၤအၢပှၤသီအပဒိၣ် အပဒိၣ်အသီတဖုအသိးန့ၣ် ဘၣ်ဃးဒီး လၢထံကီၢ်ဒီတဘ့ၣ်တၢ်ပတုာ်တၢ်ခး NCA ကျဲအံၤန့ၣ် မ့ၢ်တၢ်နီၢ်နီၢ် လၢတၢ်ကြၢးမၤအီၤ ဒီးဒုးအိၣ်ထီၣ်တၢ်အမိၢ်လံၤမိၢ်ပှၢ်, ဒီးမ့မ့ၢ်လၢတၢ်ကကျဲးစၢးဘှါရှဲအီၤ လၢစုကဝဲၤန့ၣ် မ့ၢ်တၢ်လၢအကမၣ်ဝဲအံၤ ကြၢးလၢပှၤသ့ၣ်ညါန့ၣ်လီၤ. အဝဲပတြၢၤဒီးအ NCA တဘ့ၣ်န့ၣ်နီၤ အဝဲဒၣ် အမူၤမ့ၢ်ဃံၣ်တဘျီဒံးဘၣ်. အထီၣ်ကီၢ်ခိၣ်လံန့ၣ်ဒီး အဝဲအမူၤအမ့ၢ်ဃံၣ်တခါတကတၢၢ်နီတဘျီလၢၤဘၣ်လီၤ. ပတြၢၤလဲၤလိာ်ဝဲဒၣ်ဒီး NCA န့ၣ် တဲဝဲဒၣ်ဝဲအံၤမ့ၢ်တၢ်မုာ်တၢ်ခုၣ်အကျဲ စဲးနီၣ်န့ၣ်လီၤ. ဒီးဒီပုၢ်ဒီဝဲၢ်သ့ၣ် ဖဲပှၤမၤ NCA အခါဒီး သုသ့ၣ်ညါလီၤသၢ ပှၤတဲတဘၣ်မၤလဲထီၣ်တၢ်လီၢ်တၢ်ကျဲတဂ့ၤ, တဘၣ်မၢပှၤသုးဖိ သုးလီၢ်သုးကျဲတဂ့ၤ, ဖဲန့ၣ်အဆၢကတီၢ်ခါန့ၣ် ကိးကပၤဒဲးအိၣ်လၢလီၢ်အိၣ်လၢကျဲ, မ့ၢ်တၢ်ဂ့ၤဧါ, နမၤ NCA ဝံၤဘျီ ဒီးပယီၤသုးဟဲထီၣ်ထီၣ်တုၤလၢနဒၢးပူၤဃီဒီး တၢ်ဃိသတးဒီးန့ၣ် လၢပခိၣ်ပနၢ်တဖၣ်ကနၣ်ဝဲတၢ်မိၣ်တလိၤဘၣ်, နဖှီၣ်ညၣ်ဝဲချံကတၢၢ်, မၤမၤမၤယါန့ၣ်အီၤဒုး ပယီၤက့ၤကွံလီၤဒိသံနၤလၢ ကွဲးဒီးဝဲဒၣ်ဆူမဲာ်ညါ ထံကီၢ်ဒီတဘ့ၣ်တၢ်ပတုာ်တၢ်ခး NCA အံၤန့ၣ် ပကဆဲးဒုးနဲၣ်ဖျါထီၣ်အမိၢ်လံၤမိၢ်ပှၢ်န့ၣ်လီၤ. ပကလဲၤခီဖျိဘၣ်တ့ၢ်လံတၢ်ပာ်သးဖုၣ်ထံဖုၣ်ထီ တၢ်ထံၣ်တလီၤပလိာ် တၢ်မိၣ်န့ၢ်သးလီ မ့ၢ်ဂ့ၤ, တၢ်လၢပကြၢးန့ၢ်ဘၣ်တဖၣ်မ့ၢ်ဂ့ၤန့ၣ် တၢ်မ့ၢ်ကျဲးစၢးဘှါရှဲဒၣ်အီၤလၢစုကဝဲၤအံၤ တၢ်လၢအကမၣ်ဝဲလ့ၤတုၤလ့ၤတီၤ မ့ၢ်တၢ်လၢအကမၣ်ဝဲလ့ၤတုၤလ့ၤတီၤလီၤန့ၣ် မ်ပကအၢၣ်လီၤတူၢ်လိာ်သကိး, ဒီးမ်ပကကွၢ်က့ၤတၢ်လၢထံကီၢ် ဒီးထံဖိကီၢ်ဖိတဖၣ်အတၢ်ဘၣ်ဘျုးဘၣ်ဖှိၣ်အဖီခိၣ်ဝံၤ လၢခါဆူညါထံကီၢ်အဂီၢ် မ်ပကဘှီဘၣ်ဃၣ်လိၤက့ၤပကျဲ ချုးဆၢချုးကတီၢ်တက့ၢ်. လၢတၢ်ဃ့ထီၣ်လၢတၢ်မိၣ်န့ၢ်သးလီအလီၢ်န့ၣ် မ်ပကဃ့ထီၣ်လၢ တၢ်လၢပကြၢးန့ၢ်ဘၣ်ဝံၤ ဒီးမၤသကိးဒ်သိးတၢ်လၢပကြၢးန့ၢ်ဘၣ်တဖၣ်န့ၣ်တက့ၢ်န့ၣ် ပှၤအၢပှၤသီမ့ၢ်အီၤလဲၤစံးဝဲန့ၣ်လီၤ. ဒီးတၢ်ဘၣ်ဃ့ထီၣ်တၢ်ပှဲၤမ့ၢ်လဲၣ်န့ၣ်တၢ် ဖဲတၢ်အိၣ်ဖှိၣ်ခါန့ၣ် တၢ်ပှၤကလုာ်ဒူၣ်ပှၤလၢအမၤ NCA သ့ၣ်တဖၣ်တဲတၢ်တချုး ဘၣ်ခိးကနၣ်ဝဲပယီၤတဲတၢ်န့ၣ် ဘၣ်မၤဝဲ ဟုတ်ကဲ့ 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 နပတံထီၣ်တၢ်တမံၤမံၤ ပှၤတကနၣ်နတၢ် အသၣ်ထီၣ်ဝဲသ့ဧါ, အဝဲကဝံတရူးနၤလၢ ထၢပူၤလဲၤလဲၤဘျီ ကဲထီၣ်ဘၣ်, ပှၤမၤဝဲဒၣ်နံၣ်လါပှဲၤန့ၣ် ပှၤအီၣ်ဘၣ်ယလီၤ တၢ်ပှၤအီၣ်မ့ၤအီထံကိးဂၤဒဲးလီၤ. ဘၣ်ဆၣ်နာ်က့ဒုး မ့မ့ၢ်ဒ်သိးလၢဖဲဒုးပှၤဝဲပတြၢၤဝဲဒၣ် NCA တဘ့ၣ်လဲၣ်ကိးပျါလီၤ. အနီၢ်ကီၢ်ကြၢးဘၣ်လၢအမဲာ်ကပီၤထီၣ်လံမး, ကဘၣ်မၤက့ၤဝဲဒၣ်လၢအသီတမံၤလီၤ. အနီၢ်ကီၢ် NCA န့ၣ်ဒုး အတၢ်ဘျၢ အတၢ်နဲၣ်လီၤန့ၣ် တမ့ၢ်လၢအကမၣ်ဘၣ်, တၢ်မ့ၢ်တၢ်ဂီၤလၢ ပယီၤဟီတမၤထွဲဝဲဒၣ်ပှၤတၢ်ကွၢ်စး ဝံၤဘျီန့ၣ် ကွဲးဝဲဒၣ်လၢကတၢၢ်တဲဝဲဒၣ်လၢန့ၣ်အမဲာ်ညါ အဝဲသဆၣ်ထီၣ်ပှၤခံဒ်သိး ပှၤသုတပိာ်ကဒါက့ၤကျဲလီၢ်လံၤ ဃၣ်က့ၤအခိၣ်ဆူကျဲလၢအဟဲတ့ၢ်တဖၣ်အဂီၢ် ပှၤကဘၣ်အိၣ်မူဒီးတၢ် မတၤဒ်လဲၣ် တၢ်ရူးတၢ်နဲၣ် တၢ်ပၢၤသူၣ်ပၢၤသးန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးဂဲၤထၢၣ်တၢ်တဂီၤညါအံၤဃီ အဝဲယမ့ၢ်ဂဲၤထၢၣ်စဲးခံတကဲး အဃိန့ၣ်ဒီး မၤဆိလၢမ့ၢ် online အတၢ်ကစီၣ်ခီ, မ့မ့ၢ်လၢမုၢ်ထီၣ်ခၢၣ်သးတၢ်ကစီၣ်ဒုး ယအိးထီၣ်ကွၢ်ပၠးကွၢ်ဒုးပၢၢ်ထီၣ်တဘျုးခါက့ၤ, အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ တၢ်ကစီၣ်ခဲကိာ်တခါဒုး ကမ့ၢ်လၢတၢ်ဟူးတၢ်ဂဲၤလၢမုၢ်ထီၣ်ခၢၣ်သးတကပၤန့ၣ်လီၤ. မ့မ့ၢ်တၢ်တခါအံၤဒီး ပကနၣ်ဆိ အဝဲဒၣ်ပှၤမူးမဲာ်ဃံးအတၢ်ကစီၣ်န့ၣ်တက့ၢ်. ထဲအံၤလီၤ. တၢ်ဘျုး.